Okay, ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်ဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤကနၢ်ဟူလံ, ကသ့ၣ်ညါထွဲဒီးကနၢ်ပၢၢ်ထွဲကအိၣ်လံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤန့ၣ် ပကလဲၤဝဲတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးသုးက့တၢတပၤ လၢဒူသထူၣ်ကီၢ်ရ့ၣ် လၢကမျၢၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်အိၣ်သးလၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးအဖီခိၣ်အဃိ တၢ်ဂ့ၢ်တၢ်ကျိၤတခါဒီး တၢ်ကစီၣ်ခံခါတခါန့ၣ် ပကလဲၤကဒါက့ၤဝဲဒၣ်လၢဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢ BGF နီၤ KNLA တပၤနီၤ အဝဲသ့ၣ်ဒုးအိၣ်ထီၣ်အသုးဂံၢ်ဘါအါအါဂီၢ်ဂီၢ် တၢ်ဂ့ၢ်တၢ်ကျိၤတၢ်ကစီၣ်တခါ အဝဲန့ၣ်လၢကညီကလုာ်ဒူၣ်သန့ အဝဲန့ၣ်အီၤဒီးပကတဲ ပက follow က့ၤလီၤမ့ၢ်နီၤ. ဒီးမ့မ့ၢ်တၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ဃးဝဲဒၣ်ဒီး အဝဲတၢ်ကစီၣ်လၢကလုာ်ဒူၣ်အဂၤ ဘၣ်ဃးလၢကခ့ၣ်ကီၢ်စဲၣ်တပၤန့ၣ် ပသ့ၣ်ညါလၢ ကခ့ၣ်ပှၤသုးဖိ sniper ခးဝဲဒၣ်မီၤစိရိၤ သုးတြူၢ် 33 သုးဝဲၤလီၢ်ခိၣ်သ့ၣ် ပှၤဟံးမူဒါသုးကသံၣ်သရၣ် အဝဲဒၣ်တဂၤသံဝဲဒၣ်မ့ၢ်နီၤ. ဒီးကသံၣ်သရၣ်န့ၣ် အမံၤလၢ အ့မၠိထိ မ့ၢ်နီၤ. ပှၤန့ၣ် အဝဲလီၤဝဲဒၣ်တၢ်ဒုးပူၤလၢကခ့ၣ်ခးဝဲသ့ၣ် ဖဲပၢ်မီတၢ်ဒုး အဂ့ၢ်တၢ်ဂ့ၢ်တၢ်ကျိၤတဆံးတက့ၢ်န့ၣ်လီၤ. ပၢ်မီတၢ်ဒုးမ့ၢ်နီၤ လၢကခ့ၣ်ကီၢ်စဲၣ်. အဃိန့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. KNU ကၠဲၣ်ထိၣ်ကီၢ်ဆၣ် လၢပသ့ၣ်ညါ KNU ကၠဲၣ်ထိၣ်ကီၢ်ဆၣ်ဒီးဝဲလၢ ကွဲးလံာ်ခါကွဲးလဲယဲလီၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်အပူၤ သုးမီၤစိရိၤပာ်ဝဲတၢ်ခးပနီၣ်ဆူ ထံဖိကီၢ်ဖိကမျၢၢ်တဖၣ် အအိၣ်တလီၢ်လီၢ်အဃိ သဝီပူၤဒီးခးဝဲလၢကလံၤ ခးဝဲလၢကလံၤကျိၤမ့ၣ်ပိၢ် ဒီးကျိဖးဒိၣ်ကျိဖိအဃိ ထံဖိကီၢ်ဖိကမျၢၢ်သံတဂၤဒီး ဘၣ်ဒိဝဲဒၣ်ယဲၢ်ဂၤ, ဟံၣ်ယဲၢ်ဖျၢၣ်ဘၣ်ဒိဝဲ သိလ့ၣ်ယီၢ်သၢခိၣ်ဟးဂီၤဝဲဒၣ်အဂ့ၢ်န့ၣ်လီၤ. မ့မ့ၢ်လၢတၢ်သံတၢ်ပှၢ်အဂီၤဒီး ယတပာ်န့ၢ်သုလၢ ယတၢ်ကစီၣ်မဲာ်ညါဖဲမ့ၢ် ဒီပုၢ်ဒီဝဲၢ်မ့ၢ်နီၤ, အဝဲဘၣ်မနုၤဃိလဲၣ် တတူၢ်လိာ်ဝဲဘၣ်မ့ၢ်နီၤ YouTube န့ၣ် ဘၣ်ဆၣ်သနာ်က့ သုမ့ၢ်ဘၣ်သးကွၢ်န့ၣ် သုနုာ်လီၤကွၢ်လၢ KNU ဖဲဖဲန့ၣ် သုကထံၣ်လီၤ. အိၣ်ဒီးတၢ်ဟးဂူာ်ဟးဂီၤတၢ်သံတၢ်ပှၢ်အပနီၣ်ခဲလၢာ်ခဲဆ့ဖဲန့ၣ်မ့ၢ်နီၤ. တၢ်ကဲထီၣ်သးဖဲ 2025 နံၣ် လါအီကူး 9 သီ 9 နၣ်ရံၣ် 25 မံးနံးအဆၢကတီၢ်န့ၣ် သုးမီၤစိရိၤနီၤ တဖၣ်ပာ်ဝဲတၢ်ခးပနီၣ်ဆူ ထံဖိကီၢ်ဖိကမျၢၢ်တဖၣ်အအိၣ်ဒီး ဟဲခးလီၤတၢ်လၢကဘီယူၤ Y-DAC 130 လၢမ့ၣ်ပိၢ်တဖျၢၣ်နီၤ ဟဲတၢၤလီၤဝဲဒၣ် ဖဲကၠဲၣ်ထိၣ်ကီၢ်ဆၣ် ပျ့ကဒိကရူၢ် ပနွဲၣ်ကျါသဝီပူၤအဃိ ပှၤသဝီဖိဟံၣ်ဟးဂီၤယဲၢ်ဖျၢၣ်, သိလ့ၣ်ဟးဂီၤသၢခိၣ်, သိလ့ၣ်ယီၢ်သၢခိၣ်, ပှၤသဝီဖိသံတဂၤ ဘၣ်ဒိဝဲလွံၢ်ဂၤန့ၣ် ခီပညီန့ၣ်လၢ ဖုဖုကၣ်ကရူၢ်မ့ၢ်နီၤ, ဖုဖုကၣ်ကရူၢ်န့ၣ် လၢပနွဲၣ်ကျါသဝီ တမ့ၢ်ပနွဲၣ်ကျါလၢ အဝဲဘံလ့တထိၣ်တပၤဘၣ် အဝဲလၢကၠဲၣ်ထိၣ်တကပၤမ့ၢ်နီၤ န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ဖဲ 2025 နံၣ် လါအီကူး 11 သီ ကဘၣ်ဝဲဒၣ်ဖဲ 12 နၣ်ရံၣ် 15 မံးနံးအဆၢကတီၢ်မ့ၢ်နီၤ, အဝဲဆၢကတီၢ်န့ၣ် လၢကၠီၣ်တလိကၠံနီၤ သဝီကရူၢ် ကိးဒၣ်လၢဝ့တီၣ်သဝီဒီး ကၠီၣ်ပိၣ်သဝီအဘၢၣ်စၢၤန့ၣ် သုးမီၤစိရိၤ သုးနီၣ်ဂံၢ် 44 သုးတြူၢ်မ့ၢ်နီၤ တၢ်မၢလ့လ့နီၢ်နီၢ်မ့ၢ်နီၤ လၢအမ့ၢ်ဝဲဒၣ်ခီၣ်ချ့သုးရ့ၣ်အသုးဝဲၤလီၢ် ခးလီၤဝဲဒၣ်ကျိဖးဒိၣ်တဖျၢၣ်ဆူ ထံဖိကီၢ်ဖိကမျၢၢ်တဖၣ်အအိၣ် တၢ်လီၢ်သဝီပူၤဒီး လီၤတဲာ်ပိၢ်ဖးဝဲလၢထံဖိကီၢ်ဖိကမျၢၢ်အတၢ်ဖံးအီၣ်မၤအီၣ်အလီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးဖဲ လါအီကူး 11 သီ 2025 နံၣ် ကဘၣ်ဝဲဒၣ်ဖဲ ဟါလီၤခီ 3 နၣ်ရံၣ် အမံးနံး 30 အဆၢကတီၢ်န့ၣ် သုးမီၤစိရိၤလၢတဖၣ်အံၤန့ၣ် လၢအမ့ၢ်ဝဲဒၣ် ခီၣ်သုးရ့ၣ် ခလရ 8 ဒီး အဝဲဒၣ်ခီၣ်ချ့သုးရ့ၣ် ခမရ 3 ခံဖုန့ၣ် နုာ်လီၤဝဲဆူ ခၠီဖၠၣ် သဝီပူၤဒီးခးဝဲကျိဖးကျိအဃိ နီၢ်ပၤကံၣ် အသးနံၣ်အိၣ်ဝဲ 50 နံၣ်န့ၣ် ကျိချံဘၣ်ဝဲအချၢဒီး ကူစါယါဘျါသးလၢဝ့ၢ်တကူၣ်တၢ်ဆါဟံၣ်လံအဂ့ၢ်န့ၣ်လီၤ. လဲၤကူစါယါဘျါသးလၢန့ၣ်မ့ၢ်နီၤ sorry လၢဝ့ၢ်တကူၣ်ဝဲလၢ လၢဝ့ၢ်သထူၣ်တၢ်ဆါဟံၣ်မ့ၢ်နီၤ, လၢသထူၣ်ဝ့ၢ်တၢ်ဆါဟံၣ်ယဲန့ၣ်မ့ၢ်နီၤ, တဲဒၣ်ကမၣ်စဲးမ့ၢ်နီၤ. ဒီးတဝီအံၤ တဲဝဲဒၣ်နီၤ တၢ်ဂီၤန့ၣ် သုးမီၤစိရိၤနီၤ အဝဲသုးမီၤစိရိၤတပၤန့ၣ် ခးဝဲလၢကလံၤကျိၤအဃိဘၣ်ဒိဒီးတၢ်ဟးဂီၤတဖၣ်န့ၣ် KNU တၢ်ဂီၤတဖၣ်န့ၣ် ပာ်ဖျါထီၣ်ဃုာ်ဝဲဒၣ်ဖဲန့ၣ်အဂ့ၢ်စ့ၢ်ကီးခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်န့ၣ်. Okay, အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ထဲထဲန့ၣ်လီၤမ့ၢ်နီၤ. လၢသုးက့တၢတပၤန့ၣ် ခီဖျိလၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးဒီးတၢ်ခးလီၤကျိဖးဒိၣ်ဒံးတဖၣ်အဖီခိၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်ဘၣ်သံဘၣ်ဂီၢ်နီၤ, ဘၣ်ကဲထီၣ်ပှၤဃ့ၢ်မှံဟးဖျိးမ့ၢ်နီၤ. အဝဲန့ၣ်ဟီဒုန့ၣ် မ့မ့ၢ်သုးဒီးခးလိာ်သးလၢသုးဝံၤဧါမ့ၢ်နီၤ, မၤလၢကမျၢၢ်လီၤဒုဒီး အတၢတၢလီၤပှၤထံၣ်ကမၣ်ဒီးလၢပှၤကညီတၢ်ပၢၢ်ဆၢဒီးလီၤမ့ၢ်နီၤ. ဒ်လဲၣ်ဒ်လဲၣ်ဒ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် ဘၣ်ထွဲဘၣ်ဃးကဒီးဝဲဒၣ်ဒီးတၢ်ဂ့ၢ်လၢ BGF ဒုးအါထီၣ်ကဒီးဝဲသုးအတၢ်ဂ့ၢ်မ့ၢ်နီၤ. တၢ်တခါဒီးပပှၤတဖုအံၤန့ၣ် ပနာ်တသ့ခဲလၢာ်စ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်အီၤဒ်န့ၣ် ယဆိကမိၣ်ပှၤအါဂၤလၢကသ့ၣ်ညါလံမ့ၢ်နီၤ, ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် တဲဝဲဒၣ်ဒ်အံၤ 5 နံၣ်ဘျဲၣ်အတီၢ်ပူၤန့ၣ် BGF သုးရ့ၣ်အါထီၣ်ဝဲဒၣ် 450 ဘျဲၣ်အဂ့ၢ်န့ၣ် ပှၤဘၣ်မူဘၣ်ဒါစံးဝဲဒၣ် တဲဝဲဒၣ်ဒ်န့ၣ် ကညီသုးခိးကီၢ်ဆၢလၢအကိးလိာ်သးမ့ၢ်နီၤ KNA ဖီၣ်စုကဝဲၤကရၢကရိအံၤ အပူၤကွံာ်သုးရ့ၣ်အိၣ်ဝဲဒၣ် 13 ရ့ၣ် ဘၣ်ဆၣ်လၢ 5 နံၣ်ဘျဲၣ်အတီၢ်ပူၤ မၤအါထီၣ်ဝဲအသုးရ့ၣ်အ 450 ဘျဲၣ်အဂ့ၢ်န့ၣ် သုးဟီၣ်ကဝီၤခံအခိၣ် သုးခိၣ်ကျၢၢ်ဖိစီၤတ့ၤဝ့စံးဝဲအသိးသ့ၣ်ညါဘၣ်န့ၣ်လီၤ. စးထီၣ်ဖဲ 2010 လၢ DKBA တဆီ အိၣ်ဆၢထၢၣ်က့ၤဒ် BGF အသိးအခါန့ၣ် သုးရ့ၣ်အိၣ်ဝဲဒၣ်ထဲ 13 ရ့ၣ်လီၤ. ဒီးဘၣ်ဆၣ်လၢတၢ်အိၣ်သးအကလုာ်ကလုာ်အဖီခိၣ် စးထီၣ်ဖဲ 2020 နံၣ်တုၤလၢခဲအံၤလၢ 5 နံၣ်ဘျဲၣ်အတီၢ်ပူၤန့ၣ် တၢ်မၤအါထီၣ်ဝဲသုးရ့ၣ်အိၣ်ဝဲခဲလၢာ် 51 ဘ့ၣ်ညါအဃိ ခဲအံၤသုးရ့ၣ်ပာ်ဖှိၣ်ခဲလၢာ်အိၣ်ဝဲဒၣ် 64 ရ့ၣ်ဒီး သုးဂံၢ်ဘါအိၣ်ဝဲဒၣ်အဂၤ 200 ဘျဲၣ်ဒ်အံၤလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးသုးရ့ၣ်ဒီးသုးနီၣ်ဂံၢ်ဟဲအါထီၣ်အဖီခိၣ်အံၤန့ၣ် BGF သုးဟီၣ်ကဝီၤခံအခိၣ်သုးခိၣ်ကျၢၢ်ဖိစီၤတ့ၤဝ့စံးဝဲလၢ ဖဲပှၤစးထီၣ်ဒုးအိၣ်ထီၣ် BGF ဖဲ 2010 အခါန့ၣ် BGF သုးရ့ၣ်န့ၣ် အိၣ်ဒၣ် 13 ရ့ၣ်လၢခံ ပကဆီတလဲက့ၤဆူ KNA ဘျီန့ၣ် ပမၤအါထီၣ်ပသုးဂံၢ်ဘါအဃိ ခဲအံၤပသုးရ့ၣ်န့ၣ် အိၣ်ဝဲခဲလၢာ် 64 ဘ့ၣ်မ့ၢ်နီၤ. မ့ၢ်လၢသုးနီၣ်ဂံၢ်တုၤလၢတနံၣ်အံၤန့ၣ် အိၣ်ဝဲဒၣ် 200 ဘျဲၣ်လံ. တၢ်အံၤတမ့ၢ်လၢတနံၣ်ဘျဲၣ်အတီၢ်ပူၤဘၣ်, ကန့ၢ်လၢ 5 နံၣ်ဘျဲၣ်လံအဂ့ၢ်န့ၣ် စံးဘၣ်ဝဲဒၣ် ကညီကွဲၤလ့လိၤသန့တၢ်ကစီၣ်န့ၣ်လီၤ. ဒ်န့ၣ်အသိး BGF အတၢ်အိၣ်ဆၢထၢၣ်လၢအနံၣ် 10 ဘျဲၣ်အတီၢ်ပူၤအံၤ ကီၢ်ပယီၤပဒိၣ်အတၢ်ပာ်ပနီၣ်အဝဲသ့ၣ်လၢတၢ်ကရၢကရိလီၢ်ခၢၣ်သးဘျီၣ်ဒိၣ်ပူၤလၢ အဖိးသဲစးတအိၣ်ဘၣ်အဖီခိၣ် လၢကဖံးကမၤတၢ်အဂီၢ် တဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤဘၣ်အဂ့ၢ်န့ၣ် သုးခိၣ်ကျၢၢ်ဖိစီၤတ့ၤဝ့စံးဘၣ်တ့ၢ်ဘၣ်ဃးဝဲတၢ်ဂ့ၢ်အံၤလၢကညီကွဲၤလ့လိၤတၢ်ကစီၣ်ဖဲအပူၤကွံာ်တနွံန့ၣ်လီၤ. ပဝဲ BGF အံၤ တမ့ၢ်လၢကီၢ်ပယီၤပဒိၣ်တၢ်ပာ်ပနီၣ်ပှၤလၢလီၢ်ခၢၣ်သးဘျီၣ်ဒိၣ်အပူၤဘၣ်ဒီး ခီဖျိလၢထံကီၢ်တၢ်အိၣ်သးအဃိ ဒ်သိးဖီၣ်စုကဝဲၤတဖုအံၤ အသုတကဲထီၣ်တၢ်စူၢ်တၢ်မဲ တၢ်သုတထီဒါကဒါအဝဲသ့ၣ်အဂီၢ်တဂ့ၤန့ၣ် ဖူဘျ့ထီၣ်နခိၣ်ဒီးသိန့ၣ်လီၤ. တမ့ၢ်လၢအအဲၣ်နၤ အသးအိၣ်နၤဘၣ်, လဲၤသးဒ်န့ၣ်အသိးလၢသူအီၣ်ဝဲမ့ၢ်သ့န့ၣ် ကသူအီၣ်ဝဲလီၤ. အဝဲသ့ၣ်မ့ၢ်လိၣ်ဘၣ်နၤန့ၣ် တဲနၤလၢအဂ့ၤလီၤ. မ့ၢ်တလိၣ်ဘၣ်နၤလၢၤဘၣ်န့ၣ် ကအိးထီၣ်ဝဲအလံာ်အတၢ်သိၣ်တၢ်သီတဖၣ် တၢ်သိၣ်တၢ်သီတဖၣ် ဖဲလဲၣ်တဘ့ၣ်န့ၣ် တဲဝဲလၢတၢ်လၢသုးန့ၣ် မၤမုၢ်ကျိၤဝဲၤကွာ်တန့ၢ်ဘၣ် မ့ၢ်အိးထီၣ်အလံာ်ဘျီ တၢ်သိၣ်တၢ်သီအိၣ်ဒီဒူၣ်အဂ့ၢ်န့ၣ်စံးဘၣ်န့ၣ်လီၤ. ခီပညီန့ၣ် တၢ်သုးမီၤစိန့ၣ် အိၣ်ဒီး ပုဒ်မ ဒူၣ်န့ၣ်, တၢ်လၢ ပုဒ်မ မရှိ ပုဒ်မရှာ ပုဒ်မ မရှိ ပုဒ်မရေး မ့ၢ်နီၤ, ပုဒ်မ န့ၣ် အိၣ်ဒီဒူၣ် ဥပဒေ ပုဒ်မ မတၤလဲၣ် ဟးထုးထီၣ်ဝဲတၢ်ပာ်န့ၣ်မ့ၢ်နီၤ, ဒ်န့ၣ်အသိးန့ၣ်မ့ၢ်နီၤ. ပဝဲ BGF အံၤ တမ့ၢ်လၢကီၢ်ပယီၤပဒိၣ်တၢ်ပာ်ပနီၣ်ပှၤလၢလီၢ်ခၢၣ်သးဘျီဒိၣ်ပူၤဘၣ်, ခီဖျိလၢထံကီၢ်တၢ်အိၣ်သးအဃိအံၤ ဒ်သိး လၢတၢ်သ့ၣ်တဖၣ်အံၤအဖီခိၣ်အဃိ, တၢ်သ့ၣ်တဖၣ်အံၤအဖီခိၣ်အဃိ စးထီၣ်ဖဲအပူၤကွံာ် 2024 နံၣ်အခါန့ၣ် ဒ်သိးကအိၣ်ဆၢထၢၣ်လၢကစၢ်ဒၣ်ဝဲတၢ်ပၢတၢ်ပြးအံၤအဂီၢ်ဒီး ဒီသဒၢလီၤက့ၤသးကန့ၢ်အဂီၢ် BGF တကပၤ မၤအါထီၣ်ဝဲသုးဂံၢ်ဘါ တဟံးတၢ်အီၣ်လၢလါလဲလၢာ်လၢသုးမီၤစိရိၤအအိၣ်လၢၤဘၣ်အမဲာ်ညါ ဂုာ်ကျဲးစၢးအိၣ်ဆၢထၢၣ်က့ၤဝဲဒ်ကညီဒီကလုာ်သုးမုၢ်ဒိၣ် KNA အသိးန့ၣ် ဘၣ်ဟဲအိၣ်ထီၣ်ဝဲဒ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးကညီသုးခိးကီၢ်ဆၢ BGF KNA မၤအါထီၣ်သုးဂံၢ်ဘါအဖီခိၣ်အံၤန့ၣ် ကညီသးစၢ် စီၤအဲလ်ဘၢၣ်ဆိ လၢအဟူးဂဲၤလၢထံရူၢ်ကီၢ်သဲးတကပၤ ပဲာ်ထံနီၤဖး ဟ့ၣ်ထီၣ်တၢ်ထံၣ်ဒ်အံၤန့ၣ်လီၤ. အဝဲတဲဝဲဒၣ်လၢ အဝဲသ့ၣ်န့ၣ် မ့ၢ်ဝဲဖီၣ်စုကဝဲၤကရူၢ်ကရၢအဃိ ကဘၣ်ဒီသဒၢလီၤအသးလီၤ. ဘၣ်မနုၤအဃိလဲၣ်န့ၣ် တၢ်ပၢၢ်ဆၢကရူၢ်ဒုးလိာ်အသးဒီးသုးမီၤစိရိၤအဆၢကတီၢ်အံၤ အမ့ၢ်တအိၣ်ကတီၤအသးဘၣ်န့ၣ် ခဲက တၢ်မ့ၢ်ဟဲမၤတံာ်တာ်အဝဲသ့ၣ်န့ၣ် ကကဲထီၣ်တၢ်ဂ့ၢ်ကီလၢအဂီၢ်မ့ၢ်နီၤ. အဃိဒ်သိးတၢ်ကီတၢ်ခဲသုတဟဲဘၣ်အီၤတဂ့ၤအဂီၢ်န့ၣ် အဝဲစ့ၢ်ကီးဘၣ်သူၣ်ထီၣ်အတၢ်အိၣ်မူလီၤ. အဝဲသ့ၣ်န့ၣ် ကအိၣ်ဒီးအတၢ်သိၣ်တၢ်သီတၢ်ဘျၢလီၤ. တၢ်လၢ BGF န့ၣ် အပူၤကွံာ်လၢညါခဲအံၤန့ၣ် အတၢ်အိၣ်ဆၢထၢၣ်တဒ်သိးလိာ်အသးလၢခဲလၢာ်ဘၣ်. ခဲအံၤ ပကွၢ်လီၤဂာ်လၢ ပပှၤကူၣ်ဘၣ်ကူၣ်သ့ဟ့ၣ်ကူၣ်ဟ့ၣ်ဖးဝဲသ့ၣ်အိၣ်မး. အခီပညီပှၤမ့ၢ်တပာ်ပနီၣ်နၤဘၣ်ဆၣ် နကစၢ်ပာ်ပနီၣ်လီၤနသးကသ့အဂီၢ်န့ၣ် နကဘၣ်ဂုာ်ကျဲးစၢး အဆိကတၢၢ်လီၤ. အဃိ BGF န့ၣ် အိၣ်ဒီးတၢ်သိၣ်တၢ်သီ တၢ်ရဲၣ်တၢ်ကျဲၤလၢခါဆူညါကအိၣ်ဆၢထၢၣ်ဒ်လဲၣ်မးနီၤ န့ၣ်အဂ့ၢ်န့ၣ် စံးဝဲန့ၣ်လီၤ. တကတီၢ်ဃီလၢ BGF KNLA သုးဂံၢ်ဘါအါထီၣ်အံၤ ကဲထီၣ်တၢ်ဘၣ်ယိၣ်ဘၣ်ဘှီလၢကမျၢၢ်ထံဖိကီၢ်ဖိအဂီၢ် မ့ၢ်သ့ဝဲဒီး ဘၣ်ဆၣ်လၢ BGF ဒီး KNLA အဘၢၣ်စၢၤတၢ်ခးလိာ်သး KNLA BGF ဒီး KNLA အဘၢၣ်စၢၤ တၢ်ခးလိာ်ကဒါသးမ့ၢ်လၢအကဲထီၣ်ညီဝဲဘၣ်အဂ့ၢ်န့ၣ် မ့ၢ်တကဲထီၣ်လၢညီဝဲဘၣ်အဂ့ၢ်န့ၣ် စီၤအဲၣ်ဘၢၣ်ဆိ ပဲာ်ထံနီၤဖးစံးအါထီၣ်ဝဲဒၣ်န့ၣ်လီၤ. ခီပညီသုတကဲထီၣ်လၢၤတဂ့ၤမးနီၤ လၢ KNLA တခါန့ၣ် BGF မၤထီၣ်သုးဒ်အံၤ မ့မ့ၢ်ကမျၢၢ်ဒုးတၢ်ဘၣ်ယိၣ်အိၣ် အခီပညီဘၣ်ယိၣ်ဝဲလၢတၢ်ခးလိာ်သးကကဲထီၣ်ကဒါလၢကညီဖိကဒဲကဒဲအဘၢၣ်စၢၤဒ်န့ၣ်သ့လီၤ. ဘၣ်ဆၣ်ယဆိကမိၣ်ဒုး အဝဲသ့ၣ်ကက့ၤခးကဒါကညီကဒဲကဒဲ ဟဲကဲထီၣ်တညီဘၣ်. မ့ၢ်ဝံၤတၢ်လၢသုးန့ၣ် နမၤအါထီၣ်အနီၣ်ဂံၢ် မ့ၢ်အါထဲလဲၣ်ထဲလဲၣ်ဘၣ်ဆၣ် အကံၢ်အစီမ့ၢ်တအိၣ်ဘၣ်န့ၣ် အခီပညီတအိၣ်ဘၣ်. ပမ့ၢ်က့ၤကွၢ်ကဒါက့ၤလၢ ပ KNLA န့ၣ် ပပာ်ပနီၣ်ဂံၢ်အိၣ်ဘၣ်ဆၣ် တၢ်ဂံၢ်စၢ်ဘါစၢ်ဒီးပှၤအိၣ်ဒီဒူၣ်လီၤ. ဘၣ်ဆၣ်ပတဒ်သိးဒီး BGF ဘၣ်မးနီၤ. အဝဲန့ၣ် အဝဲဒၣ်န့ၣ် ပဂဲၤဆၢထၢၣ်လၢပကပၢဆှၢတၢ် ပကပၢဆှၢတၢ်, အဝဲသ့ၣ်ခီန့ၣ် ဂဲၤဆၢထၢၣ်လၢဒ်သိးပှၤဘၣ်, ဂဲၤဆၢထၢၣ်ဒ်သိးပှၤဘၣ်နီၤ. အဝဲသ့ၣ်န့ၣ် ကအိၣ်မူဒၣ်သ့သ့ဘၣ်ဘၣ်လၢခံခါအဘၢၣ်စၢၤအဃိ, ဒ်သိးကအိၣ်မူဝဲကသ့အဂီၢ် ဘၣ်မၤအါထီၣ်ဝဲအသုးဂံၢ်ဘါအံၤလီၤအဂ့ၢ်န့ၣ်စံးဝဲလီၤ. BGF ကရူၢ်အံၤ လီၤဆီဒၣ်တၢ်သုးဟံးန့ၢ်တၢ်စိတၢ်ကမီၤ ဟဲကဲထီၣ်ဝံၤအလီၢ်ခံ, တၢ်ကစီၣ်ဟးထီၣ်လၢတၢ်ပာ်ဖှိၣ်မၤသကိးတၢ်ဒီးသုးမီၤစိရိၤအိၣ်ဒီး, ဒ်န့ၣ်အသိးတၢ်ခးလိာ်သးကဲထီၣ်စ့ၢ်ကီးဝဲလၢ BGF ဒီး KNLA အိၣ်ဝဲတၢ်လီၢ်တလီၢ်လီၢ်အဂ့ၢ်န့ၣ်စ့ၢ်ကီး တၢ်သ့ၣ်ညါဝဲန့ၣ်လီၤ. လၢတၢ်န့ၣ်အဃိ ဒ်သိးတၢ်သ့ၣ်တဖၣ်အံၤ ခါဆူညါသုတအိၣ်ထီၣ်လၢၤတဂ့ၤအဂီၢ်န့ၣ်, လီၢ်ခံအံၤ ခံခီခံကပၤ တၢ်ဖီခိၣ် ခိၣ်နၢ်တဲသကိး မၤဃူမၤဖိးတၢ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးစးထီၣ်ဖဲ BGF ကအိၣ်ဆၢထၢၣ်အဂ့ၢ် ကအိၣ်ဆၢထၢၣ်က့ၤဒ် KNLA လီၢ်ခံန့ၣ် စှၤနံၣ်အတီၢ်ပူၤအံၤ လီၤဆီဒၣ်တၢ်လၢလူၢ်ပျဲၢ်ကီၢ်ဆၣ်ပူၤန့ၣ် BGF ထၢသုးသီအိၣ်ဝဲဖျိဖျိဖျါဖျါဒီး တကးဒံးဘၣ်ဖဲအပူၤကွံာ်လါအီကူး 15 သီနံၤန့ၣ် လၢသုးဟီၣ်ကဝီၤခံအပူၤ BGF မၤဝဲ 19 ဝီတဝီ ဂ့ၢ်ကီၢ်ထံးသုးတၢ်မၤလိဒီး ဖဲန့ၣ်သုးသီၣ်သုးသီစံၣ်လီၤဝဲတၢ်မၤလိ 520 ဂၤစ့ၢ်ကီးန့ၣ်လီၤ. ဖးလံာ်ဘၢတၢ်ရၣ်ဒီပုၢ်ဒီဝဲၢ်နီၤ လံာ်ဖျၢၣ်ဒီးပြံနီၤ ကွၢ်ဖးဒ်မဲာ်ထံထီၣ်လၢဒီးအဝဲ လံာ်ဖျၢၣ်ဆံးလၢ အဝဲယ zoom အီၤဘၣ်ယကတၢၢ်လံဒီးလံလံ. OK ဒ်လဲၣ်ဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ်ယအဲၣ်ဒိးတဲအီၤဒ်န့ၣ် ကကမးနီၤ အဝဲပှၤဘၣ်ဖးထံအီၤယဲ အဝဲ နီၢ်နီၢ်ဘၣ်မၤမဲာ်ဒိးလံယဲ ဒီပုၢ်ဒီဝဲၢ်နီၤ. အဝဲတၢ်ဂ့ၢ်န့ၣ် အိၣ်ကခံထံၣ်နၤ ပှၤတနီၤနီၤဒ်ထံၣ်ဝဲဒၣ်လၢတဲဝဲ ပှၤအါဂၤတၢ်ထံၣ်န့ၣ်အါဂၤအမံၤလီၤ ဒီပုၢ်ဒီဝဲၢ်မးနီၤ. အိၣ်အဃိပဟ့ၣ်တၢ်အဒိမးနီၤ. တနီၤနီၤတဲဝဲဒၣ် BGF သုးဒီဒူၣ်ဒီး KNU KNLA သုးတအိၣ်ယဲလဲၣ်နီၤ. ဒီးထံၣ်ဒီးဝဲဒၣ်လၢ DKBA သုးဒီဒူၣ်စ့ၢ်ကီးနီၤ. သနာ်က့ဒီပုၢ်ဒီဝဲၢ်နီၤ ဃုသ့ၣ်ညါဆိဟီၣ်ကဝီၤတၢ်အိၣ်သး. OK ပတဲတၢ်ဒိသုးက့ KNU KNLA အသုးက့စးထီၣ်လၢ ကီၢ်ရ့ၣ်နွံဘ့ၣ် သုးက့နွံဘ့ၣ်, တၢ်နွံဘ့ၣ်န့ၣ် က့ၤပာ်ဖှိၣ်ဃုာ်တဘ့ၣ်ဃီ မၢအိၣ်တဘ့ၣ်ဃီမး, အသုးပှဲၤသိးန့ၣ်လီၤ. နမ့ၢ်အိၣ်ယဲန့ၣ်တဘ့ၣ်ဃီလီၤဒုန့ၣ် ဒီပုၢ်ဒီဝဲၢ်လီၤနကမၤယဲလီၤ. နဟီၣ်ကဝီၤဒီးအံၣ်လီၤအီလီၤလၢာ်ကၠီပျီယဲဝဲန့ၣ်, အဝဲန့ၣ်အီၤဒုဒီးပကတဲလဲၣ်, ပတဲတၢ်ဒိ သုးက့လွံၢ် သုးက့တၢ သုးက့ယဲၢ် သုးက့ဃု ဆီလီၤက့ၤသုးက့တဘ့ၣ်နီၤ က့ၤအိၣ်ဖှိၣ်တပူၤဖဲဖဲန့ၣ်လီၤဒုန့ၣ် သုးဂံၢ်ဘါဖျါဝဲဒီဒူၣ်ယဲန့ၣ်ဘျီန့ၣ်မးနီၤ. ဘၣ်ဆၣ်သနာ်က့န့ၣ် တၢ်လၢတၢ်အိၣ်သးအီၤဒုန့ၣ် တၢ်တီၤကျဲတၢ်ဖီၣ်စုကဝဲၤန့ၣ် အိၣ်ကျဲဘိဘိဒီပုၢ်ဒီဝဲၢ်မးနီၤ. အဃိန့ၣ်လၢပကညီဒီကလုာ်စၢဖှိၣ်ကရၢ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဂၢၤသးကရၢ အဝဲစုဒုၣ်စုတီၤဖီလာ်သနူကျိၤကျဲသ့ၣ်တဖၣ်တၢ်ဟူးတၢ်ဂဲၤအီၤဒုန့ၣ် လၢတၢ်ကဒုးန့ၢ်က့ၤထံကီၢ် လၢတၢ်ကမၤန့ၢ်က့ၤ ပပှၤကလုာ်တၢ်မိၣ်န့ၢ်သးလီ လၢပပှၤကလုာ်ဟီၣ်ခိၣ်ကပံာ်တၢ်ပာ်ပနီၣ်ကသ့လၢဟီၣ်ခိၣ်ဒီဖျၢၣ်အဂီၢ်န့ၣ် တၢ်တီၤ တမ့ၢ်လၢ ကရူၢ်တကရၢဖိဒီးအိၣ်ထီၣ်ဒီး ပဂဲၤဆၢထၢၣ်ကဟုကယာ်ဖဲ ပဟီၣ်ကဝီၤတကဝီၤဒီးဒူသဝီဖိခံ အဝဲတကွဲးဖိဒီးပကမၤမုၢ်ကျိၤဝဲၤကွာ်ဒီးဆၢထၢၣ် ဒီးတဒုးဆၢတၢ်ဘၣ် ကတိၤလၢတၢ်မုာ်တၢ်ခုၣ် မၤသကိးတၢ်နီၤ ပတဲဒိတဒုဘၣ်တခါဘၣ် ကမျၢၢ်မ့ၢ်မုာ်မ့ၢ်ခုၣ်ဖဲတကွဲးဖိန့ၣ်ဘၣ်လီၤ. မ့ၢ်ဘၣ်ဖီၣ်စုဒီးဖီၣ်စု မ့ၢ်ဘၣ်မၤ အဝဲတၢ်မုာ်တၢ်ခုၣ်ဒီးတၢ်မုာ်တၢ်ခုၣ်မ့ၢ်နီၤ ဒ်န့ၣ်အသိးစ့ၢ်ကီးအပူၤကွံာ်သုသ့ၣ်ညါလီၤမ့ၢ်ဧါ ပှၤလဲၤမၤတၢ်မုာ်တၢ်ခုၣ်တသီခံသီဒီး တၢ်မုာ်တၢ်ခုၣ်အိၣ်ထီၣ်မ့ၢ်ဧါ လၢဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်အိၣ်ဧါ တအိၣ်ဘၣ်မ့ၢ်ဧါ. အဃိတၢ်န့ၣ် အဝဲန့ၣ်အီၤဒ်န့ၣ် အဝဲပှၤကညီတၢ်ပၢၢ်ဆၢတၢ်လဲၤကျဲလၢန့ၣ်အီၤန့ၣ်တမံၤ, လၢကလုာ်လၢအဝဲတပၤအီၤဒ်န့ၣ် လၢကညီဖီၣ်စုကဝဲၤကရၢလၢအဂၤတၢ်တီအီၤဒ်န့ၣ်တမံၤ, ဘၣ်ဆၣ်သနာ်က့န့ၣ် မ့ၢ်က့ၤကွၢ်က့ၤလၢတၢ်နၢ်ပၢၢ်လိာ်သးအဖီခိၣ်ဒီးတၢ် ပမ့ၢ်ကွၢ်မ့ၢ်နီၤ လၢတၢ်ခူသူၣ်အကျိၤအကျဲတနီၤ 130 ဒီး 40 စ့ၢ်ကီးန့ၣ် ပမ့ၢ်က့ၤကွၢ်န့ၣ် BGF မ့ၢ်ဂ့ၤ DKBA အကျိုးပြု မ့ၢ်ဂ့ၤန့ၣ် အဝဲဆီၣ်ထွဲမၤစၢၤဝဲဒၣ် ပကညီတၢ်ပၢၢ်ဆၢ အတၢ်ပၢၢ်ဆၢဖိဒီဒူၣ်လီၤ. ခီပညီဒီး ထဲန့ၣ်လီၤပတီၢ်လီၤမ့ၢ်နီၤ 30 40 ပတီၢ်န့ၣ် အိၣ်ဒီး 100 န့ၣ် လၢ 100 ပှဲၤပှဲၤလၢ ကဆှၢလီၤသုးရ့ၣ်ဒီရ့ၣ်ဒီရ့ၣ် အဝဲဒၣ်ပတဲဒိ အဝဲ KNLA သုးရ့ၣ် အဝဲ သုးယဲၢ်မ့ၢ်ပၣ်တယဲၢ် ပှၤကညီ 12 ဂၤ တဲတၢ်ဒိ BGF န့ၣ် ကဘၣ်ပၣ်ယဲၢ်ဂၤဒ်န့ၣ်ပတီၢ်ဒီးတထီၣ်ဘးဘၣ် တအိၣ်ဘၣ်မ့ၢ်နီၤ. သနာ်က့ဒီးမ့မ့ၢ်လၢတၢ်သူတၢ်ဆၢဖီခိၣ်မ့ၢ်ဂ့ၤ တၢ်ပီးတၢ်လီတၢ်လိၣ်ဘၣ်ဖီခိၣ်မ့ၢ်ဂ့ၤ တၢ်နၢ်ပၢၢ်မ့ၢ်ဂ့ၤ ဒီးတၢ်ဟီၣ်ကဝီၤတၢ်အိၣ်သးတၢ်နၢ်ပၢၢ်လိာ်သး တသ့ဖဲပသ့လၢ တၢ်ဒိၣ်စိတတီၤတတီၤဟီၣ်ကဝီၤပူၤနီၤ တဒူၣ်တဒူၣ်ဘၣ်ဆၣ်ဒ်န့ၣ်ဒုး 100 ပကတဲလၢ 30 40 ပတီၢ်န့ၣ် နၢ်ပၢၢ်လိာ်သးအိၣ်လီၤမ့ၢ်နီၤ. ဒ်န့ၣ်ဒုးတဲသ့မ့ၢ်နီၤ. အဝဲဒ်လဲၣ်ဒ်လဲၣ်အီၤဒ်န့ၣ် အဝဲန့ၣ်သုးတပၤသ့ သုးအါထီၣ်ဒ်န့ၣ် တမ့ၢ်တၢ်လၢအဂ့ၤဘၣ်နီၤ. အဝဲတမ့ၢ်တၢ်လၢအဂ့ၤ တမ့ၢ်တၢ်လၢအဂ့ၤလီၤ. သနာ်က့ဒီး အဝဲဒိးသန့ၤအသးလၢ တဒူၣ်တဒူၣ်တထၢတထၢ အတၢ်သိၣ်တၢ်သီတၢ်ပာ်လီၤဝဲလီၤမ့ၢ်နီၤ. နသုးနီၣ်ဂံၢ်မ့ၢ်လီၤနီၤ နသုးနီၣ်ဂံၢ်ကအိၣ်ဖဲထဲလဲၣ်ထဲလဲၣ် နသုးနီၣ်ဂံၢ်ကအါထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် န plan အီၤမ့ၢ်တသ့ဘၣ်န့ၣ် တဖျါမဲာ်လီၤ ဒီပုၢ်ဒီဝဲၢ်မ့ၢ်နီၤ. တဖျါမဲာ်န့ၣ် နသုးန့ၣ်ကဲထီၣ်က့ၤပှၤသုး နဂံၢ်ဘါန့ၣ်ကဲထီၣ်က့ၤပှၤဂံၢ်ပှၤဘါ နတၢ်စုကဝဲၤန့ၣ် ကဲထီၣ်ပှၤတၢ်စုကဝဲၤသ့မ့ၢ်နီၤ. အဝဲန့ၣ်မ့ၢ်တၢ်လၢပလီၢ်သးမ့ၢ်နီၤ. အဝဲန့ၣ်အီၤဒီးတခါ ဒ်လဲၣ်ဒ်လဲၣ်အီၤဒီး ကညီဖိမ့ၢ်မၤလၢကညီဖိအတၢ်မၤ မ့ၢ်မၤလၢကညီဖိအတၢ်မုၢ်လၢ်တၢ်တီၤပာ်ဒီး ယဆိကမိၣ်ဒီးတၢ်ခဲလၢာ်န့ၣ် ကဂၢၢ်ကကျၢၤန့ၢ်ဝဲသ့လီၤ. မ့ၢ်တမၤလၢကညီတၢ်မုၢ်လၢ်ဘၣ် ဒီးမ့ၢ်လဲၤလၢ နီၢ်တဒူၣ်နီၢ်တထၢ ဖဲတဟီၣ်ကဝီၤဖိ အတၢ်ဘၣ်ဘျုးအဖီခိၣ်ဒီး အဝဲတၢ်ဒဲးဘးပှၢ်သံလူနၤစ့ၢ်ကီးလီၤမ့ၢ်နီၤ. တဲလၢဖုၣ်ဒီးဝဲန့ၣ် ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ဃးလၢ ပၢ်မီကဆ့တၢ်ဒုးတကပၤ လၢကဆ့တၢ်ဒုးတကပၤန့ၣ် တၢ်ဂ့ၢ်န့ၣ်ကဲထီၣ်သးဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်ဖဲမဟါကလါက 13 သီအနံၤ တၢ်ဂ့ၢ်န့ၣ်တဲဒ်အံၤမ့ၢ်နီၤ တဲဝဲဒၣ်လၢပၢ်မီ sorry နီၤ ပၢ်မီတၢ်ဒုးအဃိန့ၣ် သုးမီၤစိရိၤလၢအမ့ၢ်ဝဲသုးတြိၤ 33 တပ်မ 33 မ့ၢ်နီၤ လၢအမ့ၢ်ဝဲဒၣ်ခီၣ်ချ့သုးရ့ၣ်ဆံမံ တပ်မ 33 စစ်ဌာနချုပ် မ့ၢ်နီၤ အဝဲသုးဝဲၤလီၢ်ခိၣ်သ့ၣ်ပှၤဟံးမူဒါလၢအမ့ၢ်ဝဲဒၣ် သုးမီၤစိရိၤကသံၣ်သရၣ် အဝဲခီပညီ ဗိုလ်မှူးကြီး ဖးဒိၣ်တဂၤညါဝဲအံၤမ့ၢ်နီၤ လၢအမံၤမ့ၢ်ဝဲဒၣ် အံမၠိထိန့ၣ် KIA ခးသံအီၤဒီး sniper န့ၣ်လီၤ. တဲဝဲဒၣ် ကဆ့ကီၢ်စဲၣ်ပၢ်မီတၢ်ဒုးကဲထီၣ်တ့ၢ်အသးဖဲလါအီကူး 13 သီ 2025 နံၣ် ကဘၣ်ဝဲဒၣ်ဖဲန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် လၢကဆ့ တၢ်သဘျ့သုးမုၢ်ဒိၣ်ဒီး အဝဲဒၣ် သုးမီၤစိရိၤအဘၢၣ်စၢၤန့ၣ် ခီဖျိတၢ်ဒုးကတီၢ်ပူၤန့ၣ် အဝဲဒၣ် သုးမီၤစိရိၤ သုးတြိၤ 33 အဝဲဒၣ် ခီၣ်ချ့သုးရ့ၣ်သုးတြိၤ 33 အဝဲပှၤဟံးမူဒါ သုးဝဲၤလီၢ်သုးကသံၣ်သရၣ်အဒိၣ်ကတၢၢ်လၢအမံၤမ့ၢ် ဗိုလ်ကြီး အံမၠိထိန့ၣ် အဝဲနုာ်လီၤဝဲလၢတၢ်ဒုးပူၤဆၢကတီၢ်အဃိန့ၣ် ဘၣ်တၢ်ခးဒီး sniper အဃိ အဝဲသံဒီး အပှၤသ့ၣ်တဖၣ်က့ၤစိာ်က့ၤဝဲဒၣ်အကၠိၣ်ဆူမြစ်ကြီးနားဝ့ၢ်ဒီးက့ၤခူၣ်လီၤ က့ၤခူၣ်လီၤက့ၤကုၢ်ထီၣ်က့ၤအီၤဖဲန့ၣ်လီၤ. သုးမီၤစိရိၤကသံၣ်သရၣ်လၢအံမၠိထိအံၤ မံၤအံမၠိထိတဂၤအံၤန့ၣ် အဝဲဖျိထီၣ်တ့ၢ်ဝဲသုးမီၤစိရိၤကသံၣ်သရၣ် ဖၠၣ်စိမိၤကၠိ မ့ၢ်ဝဲဒၣ်ပှၤခံဖုတဖုအပၣ်စ့ၣ်န့ၣ်မ့ၢ်နီၤ. ဒီးသံဝဲအခါန့ၣ် အသးနံၣ်အိၣ်ဝဲဒၣ် 44 နံၣ် အဝဲဟံးမူဒါဖဲ အဝဲကဆ့ အဝဲဟံးမူဒါဖဲခီၣ်ချ့သုးတြိၤ 33 သုးဝဲၤလီၢ်ခိၣ်သ့ၣ်ပၢ်မီတၢ်ဒုး ဘၣ်တၢ်ပျၢ်လီၤအီၤလၢတၢ်မဲာ်ညါဖဲတၢ်ဒုးကတီၢ် ကဘၣ်ဟံးဝဲမူဒါလၢ တၢ်ဒုးပျီလၢဆူၣ်ချ့ဒီးကူစါယါဘျါဝဲၤကျိၤမ့ၢ်ဂ့ၤ, မူဒါလၢဒုးယၤတကပၤမ့ၢ်ဂ့ၤအဃိ ဘျးဝဲဒၣ်ဒီးကဆ့ sniper န့ၣ်လီၤ. ကဆ့ကီၢ်စဲၣ်ပၢ်မီဝ့ၢ်အံၤ KIA တီခိၣ်ရိၣ်မဲဝဲဒၣ် ခီပညီကဆ့တၢ်သဘျ့သုးမုၢ်ဒိၣ်တီခိၣ်ရိၣ်မဲဝဲဒၣ် လၢတၢ်ကထီၣ်ဟံးန့ၢ်က့ၤဝဲပၢ်မီဝ့ၢ်အံၤန့ၣ် တၢ်ဒုးန့ၣ်ယံာ်တ့ၢ်ဝဲဒၣ် စးထီၣ်ဝဲဒၣ်ဖဲ 2024 လါဒံၣ်စဲဘၢၣ်ဒီးတုၤလၢခဲအံၤန့ၣ် ထီၣ်ဘးဝဲဒၣ် 9 လါလံဒီး တၢ်ဒုးစဲးကဲထီၣ်ဝဲလၢကိးမုၢ်နံၤဒဲး ဒိၣ်ဒိၣ်မုၢ်မုၢ်အဖၢမုၢ်န့ၣ်လီၤ. အဝဲန့ၣ်လၢကဆ့ကီၢ်တပၤ ဒီပုၢ်ဒီဝဲၢ်ဒ်န့ၣ်အသိးစ့ၢ်ကီးလၢပသ့ၣ်ညါလၢ ကရံၣ်နံၣ်ကီၢ်စဲၣ်လၢမ့ၢ်ဝဲဒၣ်မီခံဧါနီၤ, မီခံတပၤန့ၣ် ကရံၣ်နံၣ်နာ်က့စ့ၢ်ကီးမ့ၢ်ပကညီတကလုာ်စ့ၢ်ကီးလီၤမ့ၢ်နီၤ. အဝဲသ့ၣ်ဟီၣ်ကဝီၤတၢ်လီၢ်လၢန့ၣ် သုးမီၤစိရိၤလဲၤတၢၤလီၤဝဲမ့ၣ်ပိၢ်ဒီး drone ဒီးကဘီယူၤဖဲန့ၣ် ပှၤသံဝဲဘၣ်န့ၣ် ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် လၢပကညီ တၢ်ကရၢကရိ KHRG မ့ၢ်နီၤ အဝဲသ့ၣ် ဃ့ထီၣ်ဝဲတၢ်ဂ့ၢ်တၢ်ကျိၤလၢဘၣ်ဃးတၢ်ကဟံးဂ့ၢ်ဝီလၢသုးမီၤစိရိၤတၢ်မၤတၢ်သူတၢ်စုဆူၣ်ခီၣ်တကးလၢ ထံဖိကီၢ်ဖိကမျၢၢ်အဖီခိၣ်ဒ်အံၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. Okay ဒီပုၢ်ဒီဝဲၢ် ပကပတုာ်တၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤမ့ၢ်နီၤ. တနံၤအံၤတၢ်ဂ့ၢ်တၢ်ကျိၤတၢ်ကစီၣ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်အဃိန့ၣ်လီၤ. ဒီးလၢယတၢ်ပာ်လီၤတၢ်ကစီၣ်တနံၤအပူၤမ့ၢ်ဂ့ၤ ဒီးယတၢ်ဖးလီၤလံာ်ဖးလီၤလဲၢ်သ့ၣ်တဖၣ်နီၤ တဘျီခီဒီးပတုာ်တၢ်အိၣ် ဒီးဘၣ်မၤမဲာ်ဒီ ဒီပုၢ်ဒီဝဲၢ်နီၤ တၢ်လၢနကွၢ် computer အါတလၢလီၤဒုးတၢ်ဝဲ လံာ်ဖျၢၣ်န့ၣ်ဘၣ်ဘျီ အပြံနီၤ အပြံလီၤဒုးန့ၣ် ယ zoom န့ၣ် zoom ဖးဒိၣ်လံဒီပုၢ်ဝဲၢ် အဃိတၢ်ဖးလံာ်ဒီး အဝဲပတုာ်တၢ်သ့ဝဲဒၣ်ဒ်န့ၣ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.